ခဲပကလဲၤဝဲလဲၣ်. ကကန့ၣ် ပကလဲၤလၢအိၣ်ကျါဟီမး. အိၣ်ကျါဖဲ ပကလဲၤ စၢကွၢ်လီၤ. ကဲ ဒီနေ့ ဘယ်သွားမလဲ. တောဝဲသွားပြေးမယ်နော်. ဒီနေ့ တောဝဲသွားပြေးမယ် လၢ အိၣ်ကျါအိၣ်မးလၢ Texas နီၤ. ဘၣ်လၢပှဲၤနၣ်ရံၣ်ကျဲလီၤ. 9 hour drive, bro. 9 hour drive. Oh, bro, 9 hour drive so far လီၤဝဲန့ၣ်. ကဲ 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 ဝဲဒၣ် 9 hour ပလဲၤ ဓာတ်ဆီတွေ ထပ်ထည့်ဦးမယ်၊ နည်းနည်း ဝမ်းမှ မသွားနေဦးမယ်။ ကြာမယ် ကြာဦးမယ်ဆိုတော့ 10 နာရီ 10 နာရီကျော် 10 နာရီကျော်တယ်။ သ့ပေါ့တော့ သ့ပေါ့ ကဲ ကဲ ဝဲဒၣ်စးထီၣ်လံမ့ၢ်နီၤ. ကဲ ကဲ ပအိၣ်လၢပဝ့ၢ်ပူၤမး ပကစးထီၣ်အါကဲလီၤ. ဘၣ်ယၤလဲၤခီ state ခံဘ့ၣ်လဲၣ်နီၤ. State ခံဘ့ၣ် ဘၣ်လဲၤခီ state မနုၤလဲၣ်. Omaha လဲၣ် Nebraska လီၤ တဘျီ Oklahoma လီၤ. Okay ပထံၣ်လိာ်သးနီၤ လၢပမ့ၢ်လဲၤ မ့ၢ်တုၤနီၤလံမး. Okay, see you. Ready လံ မၤ AR-15 နီၤ. ပန့ၣ်ဒ်ယဲလၢ လဲၤဒံးဧါ. အိ သုမ့ၢ်လၢဘၣ်လဲၤဝဲယုၢ်ဒီး အိၣ်ဒီးမုာ်ဝါ. ပစ္စည်းဒီမှာ ထားလို့ရတယ်လား. ထားလို့ရတယ်လေ. ကဲ ကဲလံ ပှၤ ready သး ပှၤကလဲၤလီၤနီၤ. ပှၤဆိတလဲၤဝဲဒီးလံ ပှၤဒ်တဘၣ်ဒ်လီၤဘၣ်နီၤ ပှၤတၢ်အိၣ်သး တနၢ်ကၠိ မပါဘူးလား. ကဲ ဝဲ ပ ready သးလၢပကဒ်လီၤနီၤ. တကိးဒ်လဲၤတဂၤလံ အိၣ်ခိးတချုးဒီးမး. Okay အန့ၣ် လံနီၤ လံန့ၣ်လံ. Okay ထံၣ်လိာ်သးနီၤ. See you. အီလံလံနီၤ. ယဘျုးယၤလီၤ သူၣ်နီၤ ခးသူၣ်မး. လၢယဘျုး ဝဲကခးသူၣ်ဒုနီၤ ခိးကွၢ်နီၤလံန့ၣ်. သူၣ်ဒုန့ၣ်အိၣ်လံန့ၣ်မး သူၣ်ဒုဘၣ်ဘၣ် သူၣ်လၢအမဲရကၤကီၢ်ဒု တဒ်သိးလၢပှၤဘၣ်. အါ လံလီၤလံ. ဝံ တဆၢတကီးဆံၣ်လံမးလီၤလံ. ခးထီၣ်ပူၤလီၤ ဆံး အလီၤ အဝဲဒီး ကဲ ကွၢ်ကၠိလံနီၤ. ဘၣ်လၢဆဲးကွၢ်မး ဘံယါဘံယါ ကဲ သူၣ်လၢလဲၤတၢ်လီၤနီၤ. ဘၣ်ခွဲးမူနီၢ် ခွဲးမူနီၢ် သူၣ်ဒုတပျံၤဒီး ဆူၣ် ကိညါဝဲ ဖးန့ၣ်လီၤ ကစၢ်န့ၣ်ကွၢ် ဘၣ်ဝဲ ဝဲဆူၣ်လၢမဲာ်ကးကီၢ်လီၤ. ပြံဒု ဘၣ်ဆဲးကၠိဒံး ဘၣ်ဆဲးကၠိ ဘၣ်ကၠိလိာ်တဘိတမၤပူၤဒံး နဆိကမိၣ်တအိၣ်ဘၣ် အိၣ်လၢယၤ ဒီဒူၣ်န့ၣ် ဝဲဆူၣ်လၢမဲာ်ကးကီၢ်လီၤ. ကဲကၠီပျဲကဲယၤ ကၠီမုၢ်နီၢ် ကၠီမုၢ်နီၢ် ဘၣ်ဆဲးတၢ် အဃိပျံၤဒီးတၢ်ဒုးတပျံၤဒီး ပျံၤဝဲလီၤ. သူၣ်ပျံၤ ဝံဖးန့ၣ်လီၤ. လၢမဲာ်ကးကီၢ်မး Okay ဆၢသးလၢ နက့ၤဃိဝဲမးဒီး ဖးန့ၣ်ဒီး ကဲ see you. ကဲ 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 တမုၢ်ကီၢ်သ့ၣ်နီၤ လၢအဝဲနီၤ လဲၤခးထီၣ်မံၤဟဲက့ၤဒီး ပှၤ ကဲတၢ် ခးထီၣ်မံၤဒ်ဟဲက့ၤလၢမုၢ်နၤတၢ်ခံးယါ ပှၤ sorry လီၤနီၤ. တဲအိၣ်လၢယၤ တဲဒီဒူၣ်ဖဲ တဲဖဲဒီဒူၣ် ယကးဝံၤ တၢ်မုာ်တဲခါန့ၣ် လၢနီၤ ထီၣ်မံၤဖိ ထီၣ်မံၤခံဒု ခံဒု ခးန့ၢ်ခံဒုမး ကဲ ကဲဝဲလံနီၤ ခးန့ၢ်ထီၣ်မံၤခံဒု ထီၣ်မံၤ ထီၣ်မံၤကးလံ လၢန့ၣ်ပခးထီၣ်မံၤဖိ တပျၢ်အီၤဒုးပကဃိလီၤ. ကွၢ်သူပှံၤလဲၤလဲၤလံန့ၣ်, ဖိဘ့ၣ်လဲၤ ဖိဘ့ၣ်လဲၤဝဲလၢ, ဖိတၢ်မံၤလီၤ, ပက့ၤထံၣ်အသးလၢပဃုကဲကီးလၢနီၤ, ကဲနကၠီထီၣ်ဘၣ်မုၢ်နီၤပှၢ်, မုၢ်တြိယဲၢ်ဝဲ, ယနီၤ, ပီမ့ၤ ပီမ့ၤဒီးမုၢ်နီၤပှၢ် အဝဲမုၢ်တြိ, ညၣ်ကဲနီၤလဲၣ်, မုၢ်တြိအစဲးလၢပှဲၤလံ မုၢ်နီၤပှၢ်စဲးလံ, ဝံတံၢ်, ဒီးလံဘီအံၤခါန့ၣ် တဲလၢရ့နီၤဝဲအံၤလံ, စီလံ စီလံနီၤ ကဲလံနီၤ ကဲလံနီၤန့ၣ်, ဘၣ်လၢအီၣ်ဖၢလီၤနီၤ, တဝံၤလၢဟဲအီၣ်တကိးတဝၤဒၣ်လံ, ဖးန့ၣ်လံ, အီၣ်မ့ၤသကိးလၢအိၣ်ကျါဟီမးနီၤ, အီၣ်မ့ၤဒီး မ့ၢ်သးဟဲဒီးကိးဝဲ, မုၢ်နီၤပှၢ် မုၢ်နီၤပှၢ်နီၤလံ မုၢ်နီၤပှၢ်, နီၢ်အံၤနံၤ မုၢ်နီၤပှၢ်နီၢ်အံၤနံၤ မုၢ်တြိလၢပှဲၤလီၤ, လါခုၣ်ဖီမး, ဖးန့ၣ်ဝဲ, ဝံတံၢ်ဝံကိးမီ ကဲဝံလီၤမ့ၢ်ဧါ, ပြးလီၤမ့ၢ်ဧါ ဒီးသး, လၢပှဲၤနီၤ အီၣ်ကဘီယူၤန့ၣ်ဒ်မ့ၢ်, ကဲ ကဲ အီၣ်တကိးမ့ၢ်နီၤလံ, ဖးန့ၣ်, မုၢ်ဆိလံဘီခိၣ်သၣ်ခံ, ကံဒုပြံဝဲ, လံဘီလၢအမဲရကၤ ခိၣ်သၣ်ခံလၢလီၤရဲပြးသးတပျၢ်, ကဲ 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 အီၣ်တကိးမ့ၢ်နီၤ, okay, see you, see you.